လဲၤပှ့ၤမ့ၢ်ဟဲဖိဧါ. လဲၤပှ့ၤတကိးဖိ ဝံၤလၢ လဲၤပှ့ၤတကိးဖိ ပှ့ၤတကိးဖိဝံၤဒီး ဘၣ်က့ၤတုၤလီၤ. ဝံၤဒီး ဘၣ်ပူၤတံၢ် ဝံၤနီၤ အိၣ်လၢၤဘၣ်. မိၢ်နဲမး နလဲၤပှ့ၤမးလီၤ လဲၤပှ့ၤအီၣ်တၢ်ဒိးဧါ. ဖံတၢ်ဒိးမး ဖံအီၣ်တၢ်ဒိး တအီၣ်ထီညါ တအီၣ်ကျီညါ တအီၣ်တၢ်နီတမံၤ အီၣ်လီၢ်တၢ်ဒိးမး. ဖံအံၤန့ၣ် ဖံအံၤန့ၣ် အခဲအံၤန့ၣ်နီၤ ပတူၢ်အီၣ်တၢ်ဒ်တနံၤတဘျီမး တနံၤတဘျီန့ၣ် ပတူၢ်အီၣ်တၢ်ဒ်ထဲအလါခိၣ်န့ၣ်မး ပကဒုးဖးထီၣ်မ့ၢ်ဖိန့ၣ်တညီဘၣ် ခဲန့ၣ်ပလဲၤလီၤဒုးဝဲဒၣ်မ့ၢ်ဖိ မ့ၢ်ဟဲထူၣ်သ့ၣ်တဖၣ်လၢ မ့ၢ်စိထၢ်အဝ့ၢ်ခိၣ်စ့ဖီလၢမီတလးန့ၣ်လီၤ. ခဲအံၤပလဲၤလံ ပလဲၤမ့ၢ်တုၤ ပကဒုးကွၢ်ကီၢ်သုမ့ၢ်ဟဲဖိသ့ၣ်တဖၣ်နီၤ. Let's go. For a music app and $12.99 for a fitness app and more money for a bunch of other apps. ဘူးထီၣ်လံနီၤ ကတုၤလီၤ. အခဲအံၤပဟဲတုၤလံနီၤ, သူၣ်လံဒီးနုၢ်နကွၢ်, ပှၤကညီဟဲညါအိၣ်လၢကထိလၢကလါ, ပဘၣ်ဃုဖးခ့နီၤ, လၢပပာ်လီၤပကါ, ပဖးခ့ဝံၤ ပကလဲၤဆူမ့ၢ်ဟဲဖိအကျါ, ဒီးပလဲၤတုၤလၢမ့ၢ်ဟဲဖိအကျါန့ၣ် ပတဟံးတဘျီဃီဘၣ်, ပကလဲၤဟးကွၢ်ကီၢ်လီၤလၢကျါပူၤ လၢစဲးပူၤမ့ၢ်ဝံၤမး ဟဲက့ၤပကဟံးလီၤ. ကဲ let's go ကွၢ်ကီၢ်သကိးနီၤ. မ့ၢ်ဟဲဒီဒူၣ်န့ၣ် မ့ၢ်ဟဲတဘျုးလီၤဘၣ်ဒီး မ့ၢ်ဟဲဖိဖုသး ပဟဲနုာ်လၢစဲးကိးပူၤလံ, အိၣ်တၢ်ကုတၢ်သးဒီဒူၣ်, အိၣ် ပှၤကညီဒိၣ်အါမးနီၤတၢ်န့ၣ်, အနီၢ်ဆိကမိၣ်, အဝဲအံၤပဟဲနုာ်လီၤတုၤဝဲဒၣ်လီၤ ကျါအကိးပူၤလၢပှၤဆါဝဲဒၣ်တၢ်အီၣ်တၢ်အီတၢ်နီၢ်တၢ်လၤ, အ fresh နီၤ အသံကစဲ ဟဲဒ်သိး အ style လဲၤသးဒ်သိးယိၤကီၢ်နီၤမး, အိၣ်ဒီဒူၣ်လၢနဘၣ်သးအီၣ်န့ၣ်မးနီၤ, နဘၣ်ဟ့ၣ်လၢစ့သ့ food stamp သ့နီၤ အဝဲန့ၣ် ကွၢ်သကိးနီၤ လဲၤဘၣ်တဘျီမးတခီလီၤ. အဝဲပနွဲၣ်သၣ်နီၤ အန့ၣ်တခီသၣ် တဘၣ်မူခိၣ် လဲၤဒီးဆူန့ၣ်နီၤ ပလဲၤဟးကွၢ် ပကထံၣ်ဘၣ်ကဒီးဝဲပှၢ်သ့ၣ် တၢ်သူတၢ်သၣ်အိၣ်ဒီဒူၣ်ညါကိးမံၤဒီးပထီၣ်သၣ် ဒီးတဘၣ်ဒိ လီၤဒ်န့ၣ် ကိးကံတၢ် အံၤန့ၣ်ထံပီၣ်နီၤ ထံပီၣ်တခါနကွၢ် စီၤစီၤလီၤ dollar 10 ညါနီၤ လၢစ့ယိၤန့ၣ်ဘၣ်လၢသၢပီၣ်ညါနီၤ မ့ၢ်ဟဲတၢ် လၢဆူညါန့ၣ်ကထံၣ်ဘၣ်တၢ်န့ၣ်တၢ်လၢ်ဒီဒူၣ် ကွၢ်ဒီးကိးမုၢ်မးဝံၤပနွဲၣ်သးန့ၣ် တၢ်န့ၣ်တၢ်လၢ်အိၣ်ဒီဒူၣ် လၢနဘၣ်သးအီၣ်လၢ နကးအံၤကတၢၢ်န့ၣ် နဃုထၢသ့မးနီၤ လၢခံန့ၣ်တၢ်လီၢ်ဝံၤန့ၣ် မ့မ့ၢ်ဟဲန့ၣ် ဘၣ်ထုးဒီးလၢစ့လီၤ မ့ၢ်ဟ့ၣ်လၢ bank card တသ့ဘၣ် တမ့ၢ် food stamp card န့ၣ် မ့ၢ်ပနွဲၣ်သၣ်သံသိၣ်နီၤ ဒီးတခီသၣ် အဝဲတၢ်ဒိးတခါအံၤ ယကိးတဘၣ်လီၤ ဝၣ်လီၤတမံၤလီၤ ကဲမတၤဟါလဲၣ် ကွၢ်ကီၢ်သကိးလီၤ ကဲ ငပီဒုးမး တကွံတၢ်တခါအံၤ ယဟံးယက့ၤမၤအီၣ်ဒ်အံၤဘၢနီၤ, ဃိးဘးညါဒိလၣ်နီၤ, တဆံးဆံးဖိလီၤန့ၣ်, မ့မ့ၢ်ယကီၢ်န့ၣ် ကအိၣ်ဂ့ၤညီ, မ့ၢ်တၢ်ဒဲး, ဝံၤပန့ၢ်နၤ, ဆဲးကစၢ်ဟဲဟံးက့ၤပှၤလီၤပှၤသးက့နီၤ. တၢ်ခါန့ၣ်တ့ၢ်ဂ့ၤလီၤက့နီၤ, စ့ကဒိၣ်န့ၣ် ကိးဝဲဒ်လဲၣ် ပညီပယီၤကိးလၢစ့ကဒိၣ်န့ၣ်, ပှၤကူၣ်န့ၣ် ပှၤစံးအီၣ်ဝဲထံပှၤအီၣ်ဘၣ်အံၤနီၤ, မုၢ်ကျိၤသၣ်, မ့ၢ်ဆဲးလီၤဒီးဆူညါနီၤ, ပလဲၤဃုအီၣ်ဝဲဒၣ်တၢ်အီၣ် ဘၣ်ဃးလၢတၢ်ထံၣ်တၢ်နိမ့ၢ်ဂ့ၤ, ဘၣ်ဃးလၢကိးတယိာ်မ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, တၢ်ထံၣ်တၢ်နိတခါခါမ့ၢ်နီၤ, ပလဲၤလံ. တၢ်တီယၤ, တၢ်တီယၤ, ဝါ အိၣ်ဒီဒူၣ်လီၤ. တၢ်အီၣ်ဒီဒူၣ်လံ. န့ၢ်ဧါ, မန့ၢ်ဧါ, မ့ၢ်တိကၠီမး. ဝဲလၢခါ ပှၤဝံၤတ့ၢ်ဒီးနီၤ, မ့မ့ၢ်လၢခွါယၤနီၤလၢ, မ့မ့ၢ်လၢခွါ ဒီးမံ ၤ ဟဲအီၣ်လီၤဒီဒူၣ်. စၢ က့ၤနတဲဝဲဒၣ်. ပကက့ၤလီၤ, ပကက့ၤလီၤ. က့ၤဖဲဘၣ်လီၤ, ဘၣ်လီၤဝဲတခီသ့ၣ်ဒီး, အဝဲပဟဲက့ၤထီၣ်လံနီၤ, ပဟဲက့ၤကွၢ်နာ်က့ၤ မ့ၢ်ဟဲဖိသ့ၣ်တဖၣ်, တၢ်တခါအံၤန့ၣ် ယဆိကမိၣ်လၢဖံဆံ ယကိးဝဲကမၣ်နီၤ, ကဲဝဲဒၣ်တၢ်တခါအံၤ ပကိးတဘၣ်ဘၣ်, ပကိးလၢနီၢ်မံဝါမ့ၢ်ဧါ, နမ့ၢ်ဖီၣ်နၤဝဲတမံၤနီၤ, အိၣ်လၢအဂီၤတကလုာ်အဝါတကလုာ်မ့ၢ်နီၤ, ယထံၣ်ဒၣ်ဝဲယသ့ၣ်နီၣ်ဘၣ်ယိၤကီၢ်ဒိၣ်မး, အဝဲန့ၣ် ယကးအီၤပှ့ၤထဲလဲၣ်ထဲလဲၣ်မ့ၢ်နီၤ, အကဲဖိသၣ်လၢအဆါန့ၣ် အဝဲ တသ့ၣ်ညါအပှ့ၤဘၣ်အဃိန့ၣ် ဘၣ်က့ၤသံကွၢ်လၢအမိၢ်ပၢ်အီၤနီၤ, အခဲန့ၣ်ပဟဲကွၢ်ဝဲဒၣ် မ့ၢ်ဟဲဖိလံမ့ၢ်နီၤ, ဒီးယပၢ်ဟံးဝဲဒၣ်ဒီဒူၣ်ညါ, ဒီးပှၤဟဲကွၢ်မ့ၢ်ဟဲဖိဒီဒူၣ်ဒီထံးမ့ၢ်နီၤ, နဟဲမ့ၢ်ဝဲပှ့ၤမ့ၢ်ဂ့ၤ တၢ်မ့ၢ်မူန့ၢ်ဆီတခါဂ့ၤတခါဂ့ၤလၢနဘၣ်သးသူ နဘၣ်သးအီန့ၣ် နဟံးဒီးနက့ၤသူမ့ၢ်နီၤ, အဝဲန့ၣ် ကွၢ်သကိးနီၤ. This already. Sorry. အဝဲပဟံးဒၣ်ဝံၤလံနီၤ, ပတီၢ်လီၤလၢသိလ့ၣ်ခံကီၢ်, အူထဲပကက့ၤလီၤနီၤ, က့ၤန့ၣ်လၢသိလ့ၣ်ပူၤန့ၣ်ဘျီဒီး လီၤပဲလီၤယဲ ပပှ့ၤအီၣ်တၢ်အီၣ်တၢ်အီ ပကအီၣ်တဆဲးဝံၤမးနီၤ ပက့ၤလီၤ. Okay, let's go. ပှၤမ့ၢ်လၢသ့ၣ်လီၤနီၤတခါ, လီၤလီၤကဘၣ်နီၤ. လီၤ ပကက့ၤလီၤ ပကက့ၤလီၤ ပကက့ၤလီၤ. So good. ဒီးနၤ ဒီးလီၤ. အဝဲလၢပှဲၤမ့ၢ်ဟဲဖိဟဲက့ၤထီၣ်လံ, တၢ်မံဒၣ်, အခဲအံၤပလီၤဘဲအဃိန့ၣ်နီၤ ပအီၣ်ဒၣ်ဝံၤဒီးပက့ၤဆူပတၢ်လီၢ်တၢ်ကျဲလီၤ. ဘၣ်က့ၤဝဲသၢနၣ်ရံၣ်ဘျဲၣ်ညါနီၤ. ဖံန့ၣ်အီၣ်လီၤ. Finish. Thank you, honey. I love you, baby. I love you, baby. Yum, yum, yum. အဝဲအံၤပလဲၤကွံာ်မ့ၢ်ဟဲဖိ တၢ်ထံးတၢ်ဘိသ့ၣ်တဖၣ် တၢ်နၢမူနၢဆှီ တၢ်ခဲလၢာ်လၢပလိၣ်ဘၣ်ဝံၤလံ ပဟဲက့ၤနီၤ. အဝဲန့ၣ်နကထံၣ်ဘၣ်ဝဲန့ၣ် မ့ၢ်န့ၢ်အဖိလ့စ့ဖီဒီထီ Twin City မ့ၢ်နီၤ. ပက့ၤလံ ပက့ၤလၢကျဲဝဲန့ၣ်နီၤ ပန့ၢ်အီၤလိာ်ဝဲဒၣ် bubble tea နီၤ. Bubble tea န့ၣ်ပအီၣ်ဝံၣ်မး, ပမ့ၢ်ဟဲဘၣ်ဝံၣ်ပူၤတဘျီတခီၣ်မး ပအီၣ်ဘၣ်မ့ၢ်နီၤ. ပအိၣ်လၢဝံၣ်ချ့လံတအီၣ်ဘၣ်ဘၣ်. အဝဲအံၤန့ၣ် ယကဒုးနဲၣ်သုနီၤ. ထံၣ်အဝံၤန့ၣ် bubble tea နီၤ. ပက့ၤကဒီးလံ ပလဲၤဟံးအီၣ်ဝံၤနီၤ. ပက့ၤဟ့ၣ်လံယၤမ့ၢ်ဘၣ်, ပန့ၢ်ဒၣ်ဝံၤလၢာ်လံမ့ၢ်, နန့ၢ်မ့ၢ်ဟဲဖိစှၤလီၤနသး, ခံခိၣ်လီၤ, မ့ၢ်ဘၣ်ဟးတဲကျီ, နန့ၢ်အီၤ ခံကးလီၤ, အိၣ်အခိၣ်သၢကယၤမ့ၢ်, တကး 30, ခံကးန့ၣ် 60, 70, 70 ညါ, န့ၣ်မ့ၢ်, နန့ၢ်တၢ်ဂၤမံၤယၤ, အမ့ၢ်, 70 ညါဝဲဒၣ်, လၢပှဲၤန့ၣ်ယၤတၢ်နၢမူဒီး, စ့ပဘၣ်သၢက့ၤဒီး, ဘၣ် အဝဲ ကျဲကပၤဝံၣ်သ့ၣ်တဖၣ်န့ၣ် မ့ၢ်ဝံၣ်လၢအဂၤတဖျၢၣ်န့ၣ်, ဒီးစ့ဖီဝံၣ်န့ၣ် မ့ၢ်န့ၢ် 20 ဘျဲၣ်ဘျဲၣ် ဖိ 30 မးနီၤ, ဖျါဂ့ၤမးတကွၢ်. YouTube, bro. Towards me is disrespectful. Yeah, YouTube. From your past, all of it. စ့ဖီန့ၣ်မ့ၢ်ဟဲဂ့ၤန့ၣ်က့ၤန့ၣ် နကထံၣ်ဘၣ်ထဲ trophy လီၤနီၤ ဟါခီန့ၣ်, သိလ့ၣ်တၢ်လဲၤတၢ်က့ၤအီၤမးနီၤ, ဒီးပတနီၤလဲၤဝဲတနီၤဟဲက့ၤဝဲတနီၤလဲၤတၢ်မၤဒ်န့ၣ်, တလၢတလၢဒီးတစ့ဖီဒ်နကွၢ်လၢဝံၣ်ချ့ သိလ့ၣ်မးတအိၣ်, ရှဲမးနကွၢ် အဝဲအံၤပဟဲက့ၤတုၤလံနီၤ. အဝဲအံၤန့ၣ် ဖဲမုၢ်ကိၣ်န့ၣ် ပလဲၤန့ၢ်ဝဲဒၣ်တၢ်ဖိ လီၤစ့ဖီ လၢပှၤဆါဝဲဒၣ်မီတလး တၢ်လီၢ်တၢ်ကျဲ, ပဟံးဝဲဒၣ် 60 70 န့ၣ်ဝဲဒၣ် အခိၣ် 300, 400 ဒီးတၢ်လီၢ်တၢ်ကျဲဝံၤနီၤ လၢပကသူဝဲဒၣ် မဟဲတနံၤညါအံၤ, ဖုဘၣ်ခိၣ်ကသူဝဲဒၣ်မဟဲနီၤ. ဘၣ်